ထီၣ် အကလုၢ် 171 အဆၢဖိ 21, 22 စံးဝဲဒၣ်ဒ်အံၤ, မ်ပှၤစံးထီၣ်ပတြၢၤယွၤလၢအဘျုးအဖှိၣ်အဃိ, ဒီးအတၢ်မၤလီၤလးလၢပှၤကညီဖိအဂီၢ်အဃိန့ၣ်တက့ၢ်. ဒီးမ်အစံၣ်တဲၤလီၤအတၢ်ဖံးတၢ်မၤတဖၣ်, ဒီးသူၣ်ခုသးခုန့ၣ်တက့ၢ်. မ့မ့ၢ်လၢလံာ်ထါစံးထီၣ်ပတြၢၤ 96 ဆၢဖိ 2 တဲဝဲဒၣ်ဒ်အံၤ, သးဝံၣ်ထီၣ်ယွၤ, စံးထီၣ်ပတြၢၤအမံၤ, ဒီးစံၣ်တဲၤတဲလီၤအတၢ်အုၣ်က့ၤခီၣ်က့ၤ တနံၤဘၣ်တနံၤန့ၣ်တက့ၢ်. တနံၤညါအံၤ တဟါညါအံၤ တၢ်ဆၢကတီၢ်အံၤ မ့ၢ်ယွၤအဘျုးအဖှိၣ်လီၤ. လၢအဘၣ်တၢ်ကတဲာ်ကတီၤန့ၢ်ပှၤ လၢကစၢ်ယွၤဟ့ၣ်သါဝဲတၢ်ဆၢကတီၢ်, ဒီးပစံးဘျုးဘၣ်တၢ်အိၣ်ဖှိၣ်ဘ့းသဲစဲဒၣ် လၢအဝဲသ့ၣ်အိၣ်ကတဲာ်ကတီၤသး လၢကတူၢ်လိာ်မုာ်ခီၣ်ဆၢပှၤ လၢကတီၢ်အံၤလၢ တၢ်ဘူၣ်ထီၣ်ဘါထီၣ်စံးဘျုးစံးထီၣ်ပတြၢၤက့ၤ ကစၢ်ယွၤအဂီၢ်လီၤ. ပကစၢ်ယွၤတဂၤအံၤန့ၣ် မ့ၢ်ယွၤလၢအကြၢးဒီးတၢ်ဘူၣ်ထီၣ်ဘါထီၣ်က့ၤအီၤလီၤ. လံာ်ထါစံးထီၣ်ပတြၢၤယိာ် 95 တဲဝဲဒၣ်ဒ်အံၤ, အဂ့ၢ်ဒ်အံၤ, ထါစံးထီၣ်ပတြၢၤ 95 ဆၢဖိ 3 တုၤလၢ 5 တဲဝဲဒၣ်ဒ်အံၤ, အဂ့ၢ်ဒ်အံၤ, ယွၤမ့ၢ်ကစၢ်ဖးဒိၣ်, ဒီးစီၤပၤဖးဒိၣ်တဂၤလၢကစၢ်ခဲလၢာ်အဖီခိၣ်လီၤ. ဟီၣ်ခိၣ်အတၢ်ယိာ်ပူၤလၢစုပူၤ, ကစၢၢ်ကလိအလီၢ်ထီၣ်ထီန့ၣ်မ့ၢ်အတၢ်, ပီၣ်လဲၣ်န့ၣ်မ့ၢ်အတၢ်ဒီးတ့ဝဲ, ဒီးခိန့ၣ်မၤဝဲလၢအစုလီၤ. ဟဲ ဘူၣ်ထီၣ်ဘါထီၣ်, ဒီးတီၤလီၤသကိးတက့ၢ်. ချံးလီၤသကိးပခီၣ်လၢယွၤလၢအတ့လီၤပှၤအမဲာ်ညါန့ၣ်တက့ၢ်. ဟဲ ဘူၣ်ထီၣ်ဘါထီၣ် စံးဘျုးစံးထီၣ်ပတြၢၤက့ၤအီၤန့ၣ်တက့ၢ်. ချံးလီၤသကိးပခီၣ်ယွၤ, ယွၤပကစၢ်လၢအမ့ၢ်တၢ်ဘၣ်တ့ကစၢ်အမဲာ်ညါန့ၣ်တက့ၢ်. အဝဲမ့ၢ်ကစၢ်, နၤနကလဲၤခီဖျိဘၣ်လၢနတၢ်အိၣ်မူပူၤ, ယၤယကလဲၤခီဖျိလၢယတၢ်အိၣ်မူပူၤ, လၢအဝဲမ့ၢ်တၢ်ဒိၣ်လၢပဂီၢ်, ဒီးအဝဲမၤတၢ်ဒိၣ်လၢပဂီၢ်လီၤ. ပှၤဒ်သိးအီၤတအိၣ်ဘၣ်, လံာ်စီဆှံဒုးသ့ၣ်ညါပှၤ, ပှၤဒ်သိးအီၤတအိၣ်ဘၣ်, လၢပတၢ်လဲၤခီဖျိ ပလဲၤခီဖျိဘၣ်, ဒီးမ့ၢ်တၢ်အုၣ်သးလၢပဂီၢ်လီၤ. လံာ်ထါစံးထီၣ်ပတြၢၤ 86 အဆၢဖိ 8 တုၤလၢ 11 တဲဝဲဒၣ်ဒ်အံၤ, ကစၢ်ဧၢ, လၢကစၢ်တဖၣ်အကျါန့ၣ် ပှၤဒ်သိးနၤတအိၣ်ဘၣ်နီတဂၤဘၣ်, ဒ်နမၤတၢ်အသိးတအိၣ်ဘၣ်နီတမံၤဘၣ်. အဂ့ၢ်ဒ်အံၤ, ကယဲၢ်ပှၤဟီၣ်ခိၣ်ဖိခဲလၢာ်လၢနတ့အီၤန့ၣ် ကဟဲ ဒီးမၤလၤမၤကပီၤဘူၣ်ထီၣ်ဘါထီၣ်နၤလီၤ. အဂ့ၢ်ဒ်အံၤ, နမ့ၢ်တၢ်အဒိၣ်, နမၤတၢ်လီၤလးတဖၣ်, ဒီးနမ့ၢ်ယွၤတဂၤဃီလီၤ. နဲၣ်လိယၤလၢနကျဲတက့ၢ်. ယကလဲၤတၢ်လၢနတၢ်မ့ၢ်တၢ်တီပူၤလီၤ. ဘိးထီၣ်ယသးလၢတၢ်ပျံၤနမံၤန့ၣ်တက့ၢ်. မ်ယွၤအမံၤဘၣ်တၢ်စံးထီၣ်ပတြၢၤတက့ၢ်. တဟါညါအံၤ ပဟဲဟးလၢ ပဝဲကဝီၤ ကဝီၤခၢၣ်စး, ပဟဲလၢဘ့းသဲစဲဒၣ်အတၢ်အိၣ်ဖှိၣ်, မ့ၢ်ဒ်သိးဒီး လၢယွၤအဘီအမုၢ်, လၢခရံာ်အဘီအမုၢ်, လၢတၢ်မၤသကိး ကဆူၣ်ထီၣ်ကအါထီၣ်, ဒီးယွၤကဒိးဘၣ်တၢ်လၤတၢ်ကပီၤအဂီၢ်န့ၣ်လီၤ. လံာ်ရိမ့ၤ အဆၢဒိၣ် 1 အဆၢဖိ 10 တုၤလၢ 12 တဲဝဲဒၣ်ဒ်အံၤ, ဒီးယဃ့လၢယတၢ်ထုကဖၣ်အပူၤ ထီဘိတထံၣ်ဃီ ဒ်သိးဒီးမ့ၢ်သ့ဒီး ခဲကနံၣ်မ့ၢ်ဘၣ်ယွၤအသးဒီး ယကလဲၤမုာ်မုာ်ခုၣ်ခုၣ်ဆူသုအိၣ်လီၤ. အဂ့ၢ်ဒ်အံၤ, တၢ်မိၣ်ထံၣ်ဘၣ်ယသးလၢသုလီၤ. ဒ်သိးယကဟ့ၣ်တၢ်ဘျုးတမံၤမံၤဘၣ်ဃးဒီးသးန့ၣ်, ဒ်သိးဒီးသုကအိၣ်ဂၢၢ်ဆိးကျၢၤအဂီၢ်လီၤ. ဒ်ပစံးတၢ်အသိး, တၢ်စူၢ်တၢ်နာ်လၢသုဒီးယၤ ယၢ်ခီယၢ်ခီသတးဒီး ယကဘၣ်တၢ်မၤမုာ်ထီၣ်က့ၤယၤလၢသုကျါ, သကိးဃုာ်ဒီးသုလၢသုကျါအံၤန့ၣ်လီၤ. အဝဲမ့ၢ်ဝဲဒၣ် စီၤပီလူးအတၢ်စံးဘၣ်ပှၤရိမ့ၤဖိ, တၢ်မိၣ်လဲၤယသးလၢသုအိၣ်, ယဃ့ဘါထုကဖၣ်, မ့ၢ်ဘၣ်ယွၤအသး, အံၤန့ၣ် ယကလဲၤလၢသုအိၣ်မုာ်မုာ်ခုၣ်ခုၣ်, ဒီးယွၤအဘျုးအဖှိၣ်ဒီး ပဟဲတနံၤညါအံၤန့ၣ် ကစၢ်ဆှၢပှၤလီၤ. ပအိၣ်ဟးထီၣ်လၢအိၣ်မးန့ၣ် တၢ်ခံးတၢ်အၢၣ်မူခိၣ်ဆူၣ်, ဘၣ်ဆၣ်ဒီးကစၢ်ဆှၢပှၤဟဲတုၤဂ့ၤဂ့ၤဘၣ်ဘၣ်လီၤ. ဒီးပတၢ်ဟဲအံၤန့ၣ် မ့ၢ်ဒၣ်ပသ့ၣ်နီၣ်လီၤပသးလၢ ပတၢ်ဟဲတဘျီညါအံၤန့ၣ်လီၤ. မ့ၢ်လဲၣ် ပတၢ်ဆဲးကျိးဒီးပသရၣ် လၢပတၢ်ကဟဲအိၣ်သကိးလိာ်သးအဂ့ၢ်အကျိၤ, ဒီးပသ့ၣ်နီၣ်ပဆၢထံၣ်, ဒီးပမ့ၢ်လဲၤတုၤန့ၣ် ပကထံၣ်လိာ်ပသး မ့ၢ်မုာ်နါဆၢ သူၣ်ကိၢ်သးဝး ဒီးတဲသကိးတၢ်လၢကပိာ်ထွဲထီၣ်ခံ တမံၤမံၤအဂ့ၢ်န့ၣ်လီၤ. ဒီးပတၢ်ဟဲအံၤန့ၣ် မ့ၢ်ဒၣ်ပတၢ်ဟဲဟ့ၣ်ဘၣ်ဃးတၢ်ဘျုးတၢ်ဖှိၣ်ဘၣ်ဃးဒီးနီၢ်သး, ဒ်သိးဒီးသုကအိၣ်ဂၢၢ်ဆိးကျၢၤ, ဒီးဒ်ပစံးတၢ်အသိးန့ၣ် သုတၢ်နာ်ပတၢ်နာ်ယၢ်ခီယၢ်ခီန့ၣ် တုၤပထံၣ်လိာ်သးဒီး ကမ့ၢ်တၢ်လၢမၤမုာ် ပသးသကိးသကိး လၢခါဆူညါတၢ်ဖံးတၢ်မၤအဂီၢ်န့ၣ်လီၤ. လံာ်ရိမ့ၤ 15:29 တဲဒ်အံၤ, ဒီးတုၤလၢယလဲၤလၢသုအိၣ်ဒီး ယသ့ၣ်ညါလၢယကျဲၤလၢ ခရံာ်အတၢ်ဆိၣ်ဂ့ၤဆိၣ်ဝါ အတၢ်လၢတၢ်ပှဲၤပူၤန့ၣ်လီၤ. တုၤယလဲၤတုၤပလဲၤတုၤပဟဲတုၤလၢသုအိၣ်န့ၣ် သ့ၣ်ညါလၢပဟဲလၢ ခရံာ်အတၢ်ဆိၣ်ဂ့ၤဆိၣ်ဝါလီၤ. ဒီးအတၢ်လၢတၢ်ပှဲၤပူၤလီၤ. ဒ်န့ၣ်အသိး ကစၢ်ယ့ၣ်ၡူးခရံာ်စံးဝဲဒၣ်အပျဲၢ်အဘီၣ်သ့ၣ်တဖၣ်အံၤန့ၣ်, ပှၤဂၤ 70, ပှၤဂၤ 70 န့ၣ်, နီၣ်လီၤဝဲဒၣ်ခံဂၤတပူၤ ခံဂၤတပူၤ ခံဂၤတပူၤ လၢကလဲၤလၢတၢ်သးခုကစီၣ်အဂီၢ်လီၤ. ဖဲလံာ်လူၤကၣ် 10 ဆၢဖိ 5 န့ၣ်, ဖဲလံာ်လူၤကၣ် 10 ဆၢဖိ 5 တဲဝဲဒၣ်ဒ်အံၤ, ဒီးတုၤသုလဲၤနုာ်ဟံၣ်တဖျၢၣ်ဖျၢၣ်ဒီး, စံးဆိသုဝဲ, မ်တၢ်ဃူတၢ်ဖိးဘၣ်ဟံၣ်န့ၣ်တက့ၢ်. အဃိဒီးတကတီၢ်အံၤဒုး ပဟဲခံဂၤတကးဘၣ်, ပအဲၣ်ဒိးဟဲအါအါ, ဘၣ်ဆၣ်ဒီးတနီၤအံၤန့ၣ် အိၣ်မူအိၣ်ဒါလၢ တဟါညါအံၤန့ၣ် မ့ၢ်ဝဲဒၣ်ကဝီၤသရၣ်သမါဝဲၤကျိၤ ဟးတၢ်တူၢ်လိာ်တၢ်ဘါအဃိဒီး အိၣ်တ့ၢ်ဝဲဒၣ်လၢ အ့ဘ့န့စၢ်တၢ်အိၣ်ဖှိၣ်အိၣ်ဝဲဒၣ်တနီၤ, ဘၣ်ဆၣ်ပှဲၤလၢဟဲသ့ၣ်တဖၣ်အံၤန့ၣ် ဒ်ကစၢ်ယ့ၣ်ၡူးခရံာ်မၤလိာ်ဝဲဒၣ်အပျဲၢ်အဘီၣ် ပှၤအ 70 မၢလီၤဝဲဒၣ်ခံဂၤတပူၤ ခံဂၤတပူၤဒီးမၤလိာ် ထိးဝဲတဲဝဲဒၣ်ဒ်အံၤ, သုမ့ၢ်လဲၤနုာ်ဟံၣ်တဖျၢၣ်ဖျၢၣ်န့ၣ် စံးဆိသုဝဲ, မ်တၢ်ဃူတၢ်ဖိးဘၣ်ဟံၣ်န့ၣ်တက့ၢ်. ပဆၢဂ့ၤဆၢဝါဘၣ်ဟံၣ်ဖိဃီဖိလၢတူၢ်လိာ်မုာ်ဘၣ်, ပဆၢဂ့ၤဆၢဝါ ဘ့းသစဲဒၣ်အတၢ်အိၣ်ဖှိၣ်, စးထီၣ်လၢတၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်ခိၣ်နၢ်, တၢ်အိၣ်ဖှိၣ်ဖိကိးဂၤလၢအတူၢ်လိာ်ပှၤအံၤန့ၣ်, မ်ခရံာ်အတၢ်ဃူတၢ်ဖိး လၢအဒိးန့ၢ်ယိာ်န့ၢ်ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢပၢၤဘၣ်သုသူၣ်သုသး, ဒီးမ်သုကဆိကမိၣ်တၢ်လၢ ပကစၢ်ယ့ၣ်ၡူးခရံာ်အပူၤန့ၣ်တက့ၢ်. ဆှၢပှၤအံၣ်စရ့လးဖိအံၤန့ၣ် တကတီၢ်ဘၣ်တကတီၢ် ဟးထီၣ်ဘၣ်လၢကီၢ်အဲၤကူပတူးပူၤ မ့ၢ်တၢ်လီၤလး. ကစၢ်ဆှၢတကတီၢ်တုၤလၢကစၢ်စံနါအဂီၤထံးအံၤန့ၣ် ယဲၢ်ရၢတၢ်လီၤလးတခါဘၣ်တခါ တခါဘၣ်တခါလၢ ယွၤမၤတၢ်အဒိၣ်, ယွၤမ့ၢ်တၢ်အဒိၣ်, ယွၤမၤတၢ်လီၤလးလၢအဝဲသ့ၣ်အဂီၢ်အံၤန့ၣ် အမံၤပှၢ်ကနၣ်လီၤ. ကနၣ်ကနၣ်တုၤမ့ၢ်ကနၣ်န့ၣ် အမံၤပှၢ်တဲဝဲဒၣ်ဒ်အံၤ, ယသ့ၣ်ညါလံ စီၤမိၤၡ့, ယသ့ၣ်ညါလံ ယမါ, ယသ့ၣ်ညါလံ ပမ့ၢ်တဲယဖိခွါဧၢ, တၢ်သ့ၣ်တဖၣ်လၢနတၢ်လဲၤခီဖျိန့ၣ် ယသ့ၣ်ညါလၢ ကစၢ်ယွၤလၢနဘါအီၤန့ၣ် ဒိၣ်န့ၢ်ကစၢ်ခဲလၢာ်တက့ၢ်လီၤ. အဃိဒီးတဟါညါအံၤန့ၣ် တၢ်လၢပအဲၣ်ဒိးဟ့ၣ်ခီဟ့ၣ်နီၤန့ၣ် မ့ၢ်ဒၣ်ကစၢ်ယွၤ မ့ၢ်တၢ်အဒိၣ်, မၤတၢ်လီၤလး မ့ၢ်ယွၤတဂၤဃီလီၤ. အဝဲဒၣ်မၤတၢ်လၢပတၢ်အိၣ်မူပူၤ တဂၤဒီးတဂၤ တဒ်သိးဘၣ်. မၤတၢ်လၢပတၢ်အိၣ်မူတဂၤဒီးတဂၤ ပတနၢ်ပၢၢ်ဘၣ်. ဘၣ်ဆၣ်လံာ်စီဆှံတဲဝဲဒၣ် ပှၤစံၣ်တဲၤတဲလီၤတၢ်အဆၢဒိၣ် 3 အဆၢဖိ 11 တဲဝဲဒၣ်ဒ်အံၤ, ယွၤမၤတၢ်ခဲလၢာ်န့ၣ် ဃံလၤလၢအဆၢကတီၢ်ဒၣ်ဝဲလီၤ. ဒီးပာ်တၢ်အထူအယိာ်လၢအသးကံၢ်ပူၤလီၤ. တၢ်လၢယွၤမၤလၢအခီၣ်ထံးတုၤလၢအကတၢၢ်န့ၣ် နၤယၤပှၤကညီပှၤဟီၣ်ခိၣ်ဖိအနၢ်တပၢၢ်ဘၣ်. မ့မ့ၢ်တၢ်လၢပဘၣ်နၢ်ပၢၢ်အီၤအံၤန့ၣ် မ့ၢ်ဒၣ်ပဘၣ်နၢ်ပၢၢ်လၢအဝဲမ့ၢ်ပှၤလၢအမၤတၢ်ဘျုးတၢ်ဖှိၣ်, ဒီးဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤဟီၣ်ခိၣ်ဖိကိးနီၢ်ဂၤဒဲးအဂီၢ်န့ၣ်လီၤ. အဃိဒီးတဟါညါအံၤ မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤဖုၣ်ဖုၣ်ဖိ လၢကဒုးသ့ၣ်နီၣ်ထီၣ်က့ၤ ကစၢ်ယွၤလၢပဘါနၤယၤပဘါအီၤန့ၣ် မ့ၢ်ယွၤတဂၤဃီလီၤ. ဒီးကစၢ်ယွၤလၢနၤယၤပဘါအီၤန့ၣ် အဝဲဒိၣ်န့ၢ်ကစၢ်ခဲလၢာ်တက့ၢ်လီၤ. အဝဲမၤတၢ်လီၤလး လၢနဂီၢ်လၢယဂီၢ်, လၢနတၢ်အိၣ်ဖှိၣ်အဂီၢ် လၢယတၢ်အိၣ်ဖှိၣ်အဂီၢ်, လၢပတၢ်မၤသကိးအဂီၢ်, အဝဲမၤတၢ်လီၤလး အဝဲမ့ၢ်ယွၤတဂၤဃီလီၤ. ဒီးအဝဲဒၣ်အတၢ်မၤလၢမၤဝဲန့ၣ် ဃံလၤလၢအဆၢကတီၢ်ဒၣ်ဝဲ, ဒီးအဝဲဒၣ်ပာ်တၢ်အထူလၢအသးကံၢ်ပူၤလီၤ. တၢ်လၢအဝဲမၤတုၤလၢခီၣ်ထံးလၢပနၢ်တပၢၢ်ဘၣ်. မ့မ့ၢ်တခီတၢ်လၢပနၢ်ပၢၢ်န့ၣ် ပဘၣ်အၢၣ်လီၤတူၢ်လိာ်အတၢ်ဘၣ်သးဒီး ပဘၣ်အိၣ်မူဒ်အဝဲဒၣ်အတၢ်ဘၣ်သး အါထီၣ်အါထီၣ်တုၤလၢတၢ်လၢတၢ်ပှဲၤအံၤန့ၣ်လီၤ. လံာ်ပှၤစံၣ်တဲၤတဲလီၤ 12 ဆၢဖိ 13, 14 တဲဝဲဒၣ်ဒ်အံၤ, တၢ်ခဲလၢာ်အခိၣ်ကျၢၢ်န့ၣ် မ်ပနၢ်ဟူတက့ၢ်. ပျံၤယွၤဒီးတိၢ်န့ၢ်အတၢ်မၤလိာ်တက့ၢ်. ဒ်ဝဲန့ၣ်မ့ၢ်ပှၤကညီတၢ်ခဲလၢာ်လီၤ. ဒ်ယွၤကဟဲက့ၤအတၢ်မၤအိၣ်ဒီးတၢ်ခူသူၣ်ခဲလၢာ်, ဂ့ၤမ့ၢ်ဂ့ၤ အၢမ့ၢ်ဂ့ၤ, ဆူတၢ်စံၣ်ညီၣ်လီၤ. တၢ်ခဲလၢာ်အခိၣ်ကျၢၢ်န့ၣ် မ်ပနၢ်ဟူလီၤ. ပျံၤယွၤ ဒီးတိၢ်န့ၢ်တၢ်မၤလိာ်. တၢ်ပျံၤယွၤမ့ၢ်တၢ်မနုၤလဲၣ်. လံာ်ထါစံးထီၣ်ပတြၢၤ လံာ်ကတိၤဒိ 8, 13, တၢ်ပျံၤယွၤန့ၣ်မ့ၢ်တၢ်ဟးဆှဲးတၢ်အၢ, တၢ်တိၢ်န့ၢ်အတၢ်မၤလိာ်. လံာ် 1 ယိၤဟၣ် အဆၢဒိၣ် 5 ဆၢဖိ 3, တၢ်အဲၣ်ယွၤန့ၣ်မ့ၢ်အံၤ လၢပကတိၢ်န့ၢ်အတၢ်မၤလိာ်, ဒီးအတၢ်မၤလိာ်န့ၣ်တကီတခဲဘၣ်. မ်ကစၢ်ယွၤအကလုၢ်ကထါလၢတဟါညါအံၤ ပစံးထီၣ်ရၤလီၤပဟ့ၣ်ခီဟ့ၣ်နီၤအံၤန့ၣ် မ်ကဒုးသ့ၣ်နီၣ်ကဒီးပှၤလၢ နၤယွၤ နၤယၤ ကစၢ်ယွၤလၢပဘူၣ်ထီၣ်ဘါထီၣ်ပတီၤလီၤဒီး ပလၢၢ်ဆၢကတီၢ်ဒီး ပလၢၢ်ဂံၢ်လၢ်ဘါ ပလၢၢ်ပတၢ်ဆိကမိၣ် ပလၢၢ်ပသူၣ်ကံၢ်သးလဲခဲလၢာ်ယၤန့ၣ် အဝဲမ့ၢ်ယွၤတဂၤဃီ, ယွၤလၢအလၢပှဲၤဒီးစိကမီၤ, ယွၤလၢအဒိးန့ၢ်တၢ်ခဲလၢာ်လီၤ. ဒီးတၢ်လၢပဝဲသ့ၣ်တဖၣ်နာ်ယၤ ပမၤအီၤ ဒီးပကဘၣ်မၤအီၤန့ၣ် တၢ်ခဲလၢာ်အခိၣ်ကတၢၢ် မ်ပနၢ်ဟူဒီး ပျံၤယွၤ ဒီးတိၢ်န့ၢ်အတၢ်မၤလိာ်. အဂ့ၢ်ဒ်အံၤ အဝဲန့ၣ်မ့ၢ်ပှၤကညီအတၢ်ခဲလၢာ်လီၤ. အဂ့ၢ်ဒ်အံၤ ယွၤကလုၢ်ဟဲကယဲၢ်တၢ်မၤ အိၣ်ဒီးတၢ်ခူသူၣ်ခဲလၢာ်, ဂ့ၤမ့ၢ်ဂ့ၤ အၢမ့ၢ်ဂ့ၤ ဆူတၢ်စံၣ်ညီၣ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤအကလုၢ်ကထါ, ကဆိၣ်ဂ့ၤပဝဲယွၤအပှၤဂီၢ်မုၢ် လၢအဒိကနၣ်ယွၤအကလုၢ်ကထါအံၤန့ၣ်, ယွၤလၢအမ့ၢ်တၢ်လၢတၢ်ပှဲၤန့ၣ် ကမၤလၢမၤပှဲၤန့ၢ်ပဝဲတဂၤဘၣ်တဂၤ တၢ်ဆၢမုၢ်လၢ်, တၢ်ဆၢမုၢ်လၢ်သးလီ, ဒ်တၢ်ဘၣ်ကစၢ်ယွၤအသးအသိးန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ.